အီလုၢ်ဘၣ်ထံဘၣ် ဃံၣ်ထီၣ်ဘၣ်တဖးလံ, ယပုၢ်ဒါဝဲဒၣ်သးမဲာ်ဘှံးထီၣ်ဘၣ်တပျၢ်လံ, နဲဒၣ်မးမၤသးဒ်လဲၣ်, အခိၣ်နၢထီၣ်ကယီယီလံဧါ. ပှၤမ့ၢ်ဝဲနၤန့ၣ် လဲၤဆ့ၣ်နီၤအိၣ်မးလၢသ့ၣ်ခီၣ်ထံးန့ၣ် ပှၤ ယဆိကမိၣ်မတၤနၢသုၣ်လၢလဲၣ် ယနၢယကံၢ်ဆိးနၢသုၣ်လီၤ, တၢ်နၢသုၣ်လၢဆိကမိၣ်ပှၤဆံၣ်ဆါလီၤဂာ်ဒီး ရၤလဲၣ်နၤ, မ့ၢ်အနၢထီၣ်ဖဲကစၢ်ကံၢ်ဆိးဒီး ယယၤတဘၣ်ဒီး မဟါဒီး ယဆံၣ်ဆါယၤ, ယဆံၣ်ဆါဝံၤ ယလဲၤဒိးထီၣ်ဆံၣ်ဆါဒီး တၢ်လူၤနၢဆိကမိၣ်တၢ်ဒုး တၢ်လီၢ်ဖဲဆီအ့ၣ် ဝံၤနၢဆီအ့ၣ်နၤ, ယဆိကမိၣ်သးအံၤ မ့ၢ်ယဆ့ၣ်နီၤဘၣ်ထိၣ်ဂံၢ်အ့ၣ်ခီ နၢမၤလၢဆီအ့ၣ်, လူၤနၢဖံးနၢပူၤ မ့ၢ်ဖီၣ်လီၤထ့ၣ်ခိၣ်ဒီး သ့ၣ်ဃၢၤထံတအိၣ်. ကဲ ဂီၤလၢက့ၤ ဒီပုၢ်ဒီဝဲၢ်သ့ၣ်နီၤ, တဂီၤညါအံၤဒုး ပကဖီက့ၤတၢ်မတၤဒုးလဲၤဒုးတဲတဘၣ်ဘၣ်နီၤ, ယဆိကမိၣ်ဒုး ကဘၣ်မ့ၢ်ဝဲ ယုၢ်ညၣ်ဝံၤညၣ်ဒီး ထိၣ်ယဲၢ်နီၤ, ဒီပုၢ်ဒီဝဲၢ်လဲၤကွၢ်ပၠးကွၢ်ဒ် ပအိၣ်လၢပှၢ်ပူၤတၢ်အိၣ်မူအံၤပှၤ အီလုၢ်ဘၣ်ထံဘၣ် ဃံၣ်ထီၣ်ဘၣ်တဖးလံ, ယပုၢ်ဒါဝဲဒၣ်သးမဲာ်ဘှံးထီၣ်ဘၣ်တပျၢ်လံ, နဲဒၣ်မးမၤသးဒ်လဲၣ်, အခိၣ်နၢထီၣ်ကယီယီလံဧါ. ပှၤမ့ၢ်ဝဲနၤန့ၣ် လဲၤဆ့ၣ်နီၤအိၣ်မးလၢသ့ၣ်ခီၣ်ထံးန့ၣ် ပှၤ ယဆိကမိၣ်မတၤနၢသုၣ်လၢလဲၣ် ယနၢယကံၢ်ဆိးနၢသုၣ်လီၤ, တၢ်နၢသုၣ်လၢဆိကမိၣ်ပှၤဆံၣ်ဆါလီၤဂာ်ဒီး ရၤလဲၣ်နၤ, မ့ၢ်အနၢထီၣ်ဖဲကစၢ်ကံၢ်ဆိးဒီး ယယၤတဘၣ်ဒီး မဟါဒီး ယဆံၣ်ဆါယၤ, ယဆံၣ်ဆါဝံၤ ယလဲၤဒိးထီၣ်ဆံၣ်ဆါဒီး တၢ်လူၤနၢဆိကမိၣ်တၢ်ဒုး တၢ်လီၢ်ဖဲဆီအ့ၣ် ဝံၤနၢဆီအ့ၣ်နၤ, ယဆိကမိၣ်သးအံၤ မ့ၢ်ယဆ့ၣ်နီၤဘၣ်ထိၣ်ဂံၢ်အ့ၣ်ခီ နၢမၤလၢဆီအ့ၣ်, လူၤနၢဖံးနၢပူၤ မ့ၢ်ဖီၣ်လီၤထ့ၣ်ခိၣ်ဒီး သ့ၣ်ဃၢၤထံတအိၣ်, သးပ့ၤနီၣ်မ့ၢ်ယၤ, သးပ့ၤနီၣ်, ဟဲက့ၤသ့ၣ်ဃၢၤ ပဝဲဒၣ်ပတ့လၢအတီၤလိၤယါဒီး တ့ယါန့ၣ် တ့ဘျီန့ၣ် နမၤဟူးယါဒီး တနၤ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 န့ၣ် အဝဲဒ်လဲၣ်လီၤ. အဝဲလီၤတံၢ်ယါ, ကၠီသ့ၣ်ဃံဒီၣ်လီၤ ဝံၤညၣ်လီၤ တၢ်တဒုဝံၤနီၤ ပဖိဝံၤလၢမဟါလံ တၢ်မ့ၢ်ဝံၤလၢဆံးယါ တမ့ၢ်ဝံၤဂီၤခိၣ်ဘၣ်နီၤ. မ့ၢ်လံန့ၣ် လၢတၢ်ခါန့ၣ် ဘၣ်အီၣ်ယါန့ၣ်န့ၣ် ဘျီမူဒါနီၤ မ့ၢ်တၢ်မုာ်ဘၣ်အီၤ တမုာ်ဘၣ်ဒုးပယၤတဘၣ်ဘၣ် ဒုးဖိတၢ် လၢဝါကအိၣ်ပှၤလၢ အိၣ်ယါလီၤ သူအီၣ်တၢ်မူလၢပှၢ်ပူၤ လၢတမုာ်ဘၣ်ဒုးတတုၤလၢလွံၢ်သီ ဘၣ်န့ၣ် မ့ၢ်လံ လီၤတံၢ် နာ်က့ယသ့ၣ်ညါလၢသးသယုၢ်အမါဖးဒိၣ်မး နာ်က့တၢ်ဒီး အဝဲဒ်သိးအတဲသကိးတၢ်ဒီးပှၤဒီး ကၠီသ့ၣ်ဃံသိးအၢၣ်လီၤဝဲသိးဒီး အဝဲမၤလၢပှဲၤဝဲ လီၤတံၢ်လီၤဆဲးလီၤနီၤ. မၤလၢပှဲၤဝဲဒီး တၢ်လၢတၢ်တဲန့ၣ် ကဘၣ်အိၣ်ဒီးတၢ်မၤလီၤ. ဖိပိာ်ခွါ တဲတထံၣ်မ့ၢ်တထံၣ်လီၤမ့ၢ်ဧါ. မ့ၢ်တထံၣ်လီၤ. အါထံၣ်ဘၣ်. အါထံၣ်ဘၣ်. မ့ၢ်ပိာ်မုၣ်ပှၤဒုးပ့ၢ်ဘၣ်. တဲထံၣ်န့ၣ် အဝဲတဲယဲၢ်ထံၣ်. ပိာ်မုၣ်ဒုးပ့ၢ်ဘၣ်. ယထံၣ်ဘၣ်လၢ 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 video ပူၤလီၤ ယဟဲက့ၤအီၣ်ဘၣ်ဆိကတၢၢ်တဘျီ ဝံၤညၣ်မး အဝဲလီၤတံၢ်ဒံးဘၣ် လၢယုၢ် လၢယုၢ်ညၣ် လၢကၠီလီၤနီၤ. အလၢမၤလၢကၠီဝဲ လၢကၠီလီၤ မ့ၢ်လၢ အဝဲမ့ၢ်နဝ့ၢ်နဘၣ်သ့ၣ်ညါ တၢ်ညၣ်ကအီၣ်ဘၣ်လၢဟံၣ်န့ၣ်ဘျုးသီလံ. အံၤန့ၣ် ပှၤဒူၣ်အနၢဒၣ်ဒူၣ် ဒ်ချံတမ့ၢ် မ့ၢ်ဘၣ် အနၢဆူၣ်မး အမ့ၢ်ဝဲ တဒွးမး နၤလၢဒ့ဖိယုၢ်ဃိန့ၣ်အံၤ တၢ်တဒုယုၢ်ဃိ ယုၢ်ဃိ ယုၢ်ဃိဒုယုၢ်ဂီၤဒုဝံၤဒု အညၣ်ဒ်သိးလီၤ. မဟါယမဲာ်ခးန့ၣ်ဒုဒံး တၢ်မ့ၢ်တခးလၢၤဘၣ်. ယဆိကမိၣ်လၢပှၤခိးတၢ်ဖဲဘၣ်ဃီန့ၣ် မဲာ်ခးတသီၣ်တၢ်န့ၣ် မ့ၢ်သိးလၢနအိၣ်ကၠီစုဒီး နမၤယုၢ်ဒီး နမၤဒၢဃီန့ၣ် နအိၣ်ခိးယုၢ် နမၤဟူးနစုဒီးဝဲ ယုၢ်ဟဲနာ်က့ခးချုးလၢၤဘၣ်ယၤန့ၣ်ဃီ မ့ၢ်ဘၣ်. မဟါကီၢ်န့ၣ် ယုၢ်တအီၣ်ဝဲတတီလီၤ လၢကလံၤဟဲဂၤထံၣ်န့ၣ် ပှၤသးအၢသ့ၣ်ကူဝၢ်ကၢ်ဒီး ကလံၤဟဲဖးဆူၣ်န့ၣ်တၢ်မနုၤဂီၢ်ပှၤ ကလံၤဟဲဒီး ပအိၣ်ခိးတၢ်စ့တပ့ၤဝဲနၤ တၢ်မ့ၢ် တၢ်ဟဲသီၣ်ကလံၤ အူသ့ၣ်လၢယၤတဘၣ်ဒီး ကၠီဒု အလိၣ်လၢ လီၤလီၤသီၣ်ဝဲဒၣ် တၢ်ဖိတၢ်ဃါဟးထီၣ်တမုာ်ဘၣ်. အဝဲသ့ၣ်ညါလၢကလံၤဟဲဒ်ဧါ အဝဲအိၣ်ဃဲလၢဃဲလၢယုၢ်န့ၣ် အတဟးထီၣ်ဘၣ်. တဟးထီၣ် တဟးထီၣ် ဒိကအိၣ်ဝဲအိၣ်မဲာ်ညါတတီ ပှၤ မ့မ့ၢ်ဒုၣ်ဒါဒုး အဝဲယၤယၤမွဲဖးယံာ်လံ အိၣ်ဝဲယဂီၤထံးလဲၤလဲၤန့ၣ်ပှၤ လၢတၢ်ဟီဒုန့ၣ် ဘၣ်ဒီးကွၢ်စူၣ်အဃဲဃဲလံကလီၤလံနီၤ. ပှၤမ့ၢ်တၢ်ဒုးဒုးမဟါမဲာ်လဲၤဘၣ်တဂၤဒုးခးဘၣ်တဲတဲ, ပှၤအိၣ်မးဃၢၤလဲၤလဲၤန့ၣ်, တၢ်ပဟးသၢဂၤတၢ်သီၣ်ရၣ်လဲၣ်န့ၣ်, ထဲတဲဒၣ်န့ၣ် တၢ်ဘၣ်ယၤသီၣ်တဂၤလၢဟံၣ်ပၤ, တဲဒၣ်သီၣ်ဒိၣ်လၢယၤ, ကွၢ်နီၣ်က့ၤကျဲတဘၣ်လၢကလဲၤဒီးဝံၤမဟါ, ကနၣ်, ဘၣ်ဒီးမဲာ်ကံၣ်ဃ့ဒိၣ်စဲးဖိန့ၣ်, ယၤန့ၣ် ဘၣ်ပာ်လၢအဘှါဖးဒိၣ်ဒၣ်ဝဲလဲၣ်, အမဲာ်တဘှါမၤဘူးနၤနီၢ်ခီၣ်ဒံးဖိမိၢ်န့ၣ်, လဲၤဒီးပဃၢန့ၣ်ဒီးပှၤခွံဒီး တၢ်လိၣ်ဝံၤလံ, အန့ၣ်ကလဲၤ, ထိၣ်လိၣ်န့ၣ်ဝံၤလံမ့ၢ်ဧါ, ထိၣ်လီၤဘၣ်ယဲၢ်တခါ, ဘၣ်ယဲၢ်ယဲၢ်ထိၣ်အံၤ, ယဲၢ်ကၠီမုၢ်တိၢ်တခါ, အဝဲဒၣ်မၤယါအံၤ, နယဲၢ်န့ၣ်အကီ ယဒီၣ်လီၤဘၣ်ဒၣ်ကီလီၤ ယဒီၣ်သ့လံ, မ့ၢ်ဧါ, တၢ်လၢထိၣ်န့ၣ် ဘၣ်သးလၢအဆံးန့ၣ်အံၤ အံၤတမီၢ်ကဲလံအံၤ, နအီၣ်ဘၣ်သ့လံယါအံၤ, မ့ၢ်ဧါ, န့ၣ်ကဲထီၣ်ယၤန့ၣ်, မၤယါလီၤ အိၣ်အံၤအလီၤတဲာ်အပျံၤပျံၤကဒံပျံၤကဒီး လီၤကီၢ်သံလိၣ်လိၣ်ကန့ၢ်ဘ့ၣ်န့ၣ် ဘၣ်ဆ့ၣ်နီၤဘၣ်ယၤန့ၣ် မ့ၢ်တၢ်ဃၣ်ဖျါပှၤ, နတဲန့ၣ်ဖီဒီဘ့ၣ်န့ၣ်မ့ၢ်, အလီၤဖှံလီၤဖိးလၢန့ၣ်မ့ၢ်, နတဲဒၣ်န့ၣ်ဘၣ်တဘီ, အိၣ်တ့ၢ်ကလိၣ်ပကကၠီဒီဘ့ၣ်မး, မ့ၢ်လံ, မုၢ်ကထၢမုၢ်ယၤ, ပှၤယတဲတၢ်တမုာ်လၢၤဘၣ် ကဲတဂီၤဒီးလံလၢပကအီၣ်မ့ၤလၢပှၢ်အဝဲဒၣ်ပူၤလီၤ. အကတၢၢ်ဒီးပှၤ, ပှၤမ့ၤ, အကတၢၢ်ဝဲလဲၣ်, မ့ၢ်လၢပှၢ်ပူၤမး ပှၤမ့ၤ, ပှၤလီၤဖံ, အီၣ်ဖံလီၤ. မၤလီၤနီၤဒီး, မၤလီၤက့ဒီး, ဘၣ်ဘၣ် ဘၣ်, ကဲမ့ၢ်ကွၢ်ဒၣ်အီၣ်ပှၢ်ပူၤလၢက့ၤသ့ၣ်ကဲက့ၤလၢဒဲး ဘၣ်လံ, လၢဒဲးပူၤ, နီၢ်တအိၣ်ယၤ, ဝံၤသ့ၣ်နၤ, မ့ၢ်အဝဲ နီၢ်တအိၣ်ဝဲ, အမါပၢ်နမဲာ်ညါနီၢ်တဘ့ၣ်န့ၣ်, အမါခိးဝဲတကဲဘၣ်မါပဲက့ၤလံ ကိးဂၤဒဲးလၢမ့ၢ်တနံၤလီၤ, က့ၤကးတီၤဘ့ၣ်ဘျုးလၢ, တီၤက့ၤကးဘ့ၣ်ဘျုး, ယမၤဂၤအီၣ်မ့ၤဘၣ်လီၤလဲၣ် အီၣ်တဝဲ, အကျါဒူၣ်ငါဝဲလၢ, အကျါပှၤအမဲာ်ကျးယမး ဝံၤယဟဲယဲနီၤ, မ့ၢ်လံ, အကိးတဝံၤညါမးနီၤ, မ့ၢ်တဟါအံၤ, အမ့ၢ်န့ၣ်, ဖဲဒၣ်, အီၣ်မးမးယၤ, ပှၤဝံၣ်မး, နစံၣ်တဂၢၢ်လၢ်လဲၣ်, ဘၣ်မနုၤလဲၣ်, သရၣ်နသးတပူၤနီတစဲး ပှၤကဘၢကဲလၢအံၤနီၤ, မၤလီၤတၢ်တမံၤ, ယတသူမၤလီၤတၢ်, အဆိးဘၣ်လံ, ဘၣ်တၢ်တလၢာ်ဘၣ် တၢ်ဝံၤလီၤဒိကဲကဲန့ၣ်, အပှၤမုၢ်အီၣ်လၢမုၢ်ဒုး တန့ၢ်ဘၣ်သရၣ်အၢမၤမုာ်နီၤ, ပှၤအီၣ်လၢ, ဖဲန့ၣ်န့ၣ် ယမ့ၢ်ထံၣ်လီၤ, ပှၤဖျါဆှံမးနီၤ, ပှၤဆှံမုၢ်နီၤ, ဝဲကၠီသ့ၣ်သ့ၣ်ယူၤထီၣ်နီၢ်ယါဝါလံဧါ, ပှၤကၢလံ, အဝဲလီၤတံၢ်ကဆီလံ, ကွၢ်လၢဖျါကဂ့ၤယါက့ၤဒီး ထီၣ်ဝဲဒၣ်တကွၢ်ဖျါတသ့ၣ်ဒီးဘၣ်ဖျါလၢ်, ဘၣ်ဘၣ်ထုးထီၣ်လၢတၢ်ဘိဝဲဖျါလၢ်ဒီး, အဝဲန့ၣ်ထုးလၢကိဒီဘိ, တၢ်ပဒၣ်ဖိဒ်န့ၣ်, ပှၤမၤဆါပျိၢ်ဝါသီဂၤန့ၣ်မး အနီၢ်ကီၢ်န့ၣ်, အပှၤထိၣ်ဖိမၤတဂ့ၤ, သ့ၣ်ယၤ, သ့ၣ်လီၤ, နလီၤဒူဘျီလီၤလံ, လီၤဒူဒဲးဘၣ်, နမၤစံၣ်လဲၣ်န့ၣ်ယၤ, လီၤဒူဝံၤလံ, တဲထီၣ်ဘၣ်သ့ၣ်, လီၤဒူဝံၤလံ, ထိၣ်ဒီနၤဝဲန့ၣ် မၤတၢ်ဝံၤဒၣ်တသံတၢ်သး, ပျ့ၢ်ဝါနၤ, မၤဒိၣ်ဝဲဒ်, တၢ်လၢမုၢ်လၢပၢ်ဟ့ၣ်လီၤ, ဝံၤနီၢ်ကီၢ်, ဒီပုၢ်ဝဲၢ်သ့ၣ်နီၤ, ဂီၤတၢ်အီၣ်, မ့ၢ်နုာ်ခံခါ, ထိၣ်တိဒီးဝဲဒၣ်ဝံၤအခါ, ဝံၤပှၤတၢၢ်လီၤ, အဃိန့ၣ် မ့ၢ်တအီၣ်လၢ နဃုအီၣ်ကီဒိၣ်မး, လၢကက့ၤကၠီဃီဒုးအိၣ်ဘၣ်ဒီပုၢ်ဝဲၢ်နီၤ, ပအီၣ်လၢပှၢ်ကျါဟးအီၣ်ဝံၤမဲာ်နီၤ, ဆိကမိၣ်ဒီးပှၤကတဲဝဲလၢ အဝံၤကိးဂၤလီၤ, တဝံၤဘၣ်ပှၤတဲဘၣ်. Okay နီၤ, စံးဘျုးစံးဖှိၣ်ဒီပုၢ်ဝဲၢ်ကိးဂၤဒဲး, ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ, တၢ်ဘျုး.